န့ၣ် ပူဝဲညါဘျံးဘျံးဘၣ်. လၢနပူဝဲပှၤန့ၣ်ညါတဘ့ၣ်လံ. สวัสดีครับ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိ မုၢ်ဖးတ့ၢ်ဖံဖု တမုၢ်တကိးကိးဂၤဒဲးနီၤ. တကိးညါ ကၠီပီဟဲဟးလိာ်ကွဲလၢလူၢ်ဖံကၠီစိဟံၣ် ပုၢ်ဖိဝဲၢ်ဖိ လူၢ်ဖံကၠီစိထိဖိနီၤ. အဝဲ ဖိဒိၣ်ခွါန့ၣ်ညါဖးဒိၣ်တဘ့ၣ် ဒိၣ်ဖးဒိၣ်တဲတဘၣ်မးနီၤ ပုၢ်ဖိနီၤ ကွၢ်ဘၣ်တကိးနီၤ. ဝဲဟဲလီၤတုၤလၢလူၢ်ဖံကၠီစိဟံၣ်လံ. လၢနပူဝဲညါတဘ့ၣ်ဘျံးဘၣ်. ဖးန့ၣ်ဒီးညါတဘ့ၣ်ဒံး ပှ့ၤကံလိလၢ ဖိဒိၣ်ခွါ 6 ကံလိဘျဲၣ်နီၤ. နတၢ်ဒ်နဖီၣ်ချုး ယုၢ်တနီၤသးတနီၤလၢာ်လၢ ဘၣ်လၢ လၢဃုအီၣ်စ့လဲၣ် လၢမုၢ်ဟါနၤ မုၢ်နၤမ့ၢ်ဧါ လီၤကၢ်ဖးဒိၣ်နီၤ. အိ ကၢ်ဖးဒိၣ်တကဘၢၣ်န့ၣ်လံ. လၢခိၣ်သၣ်ဃံဒုးကြီဘၣ်အံၤ မ့ၢ်နၤနဂီၤလီၤယကွၢ် ကြီဘၣ်အံၤ ဘၣ်နၤလံခံလီၤနီၤ မနၤဝဲန့ၣ်လီၤ ဘၣ်နၤလံခံလီၤအံၤ တကြီဘၣ်. ပပြံယိၤဒီး 7 ကံလိညါ ဖးန့ၣ် 6 ကံလိနီၤ ဖးန့ၣ်ဒီး တကၠိလၢယွၤညါယၤ လၢဖံအီခိၣ်လံန့ၣ် လၢနီၢ်မုၣ်ဖီမ့ၢ်န့ၣ် နီၢ်ဖီမ့ၢ်န့ၣ်နီၤ တညါဒၢးတိၢ်နီၤ. အမ့ၢ်လၢနီၤ လိၣ်တဲလၢဖိဒိၣ်ခွါသးတနီၤစုတနီၤဘၣ် မ့ၢ်ကၠီပိၢ်တဒု တနီၤဒၢဂၤနီၤ ပြံဝဲဒီး နီၢ်ကီၢ်ပုၢ်ဖိဖိ ညၣ်တခါအံၤဒီး ညၣ်သူမ့ၢ်ကျိနီၤ ပုၢ်ဖိနီၤ. အမ့ၢ်န့ၣ်လၢဃုအီၣ်ဒီး မုၢ်နၤဒီး အဝဲထၢၣ်ဒ်သိးကၢ်နီၤ ဆိကမိၣ်လၢပှၤထုးထီၣ်မ့မ့ၢ်တၢ်ဘ့ၣ်ဒိၣ်တလၢဒံးဧါ. အယၤသ့လၢပုၢ်ဖိ ဒ်အိၣ်ဝဲန့ၣ် အမိၢ်အဖးယဲ ဟါလၢဖံ အဝဲအိၣ်လၢဒ်န့ၣ်အမိၢ်မ့ၢ်ဧါ ကၠီပိၢ်လၢလၢဒ်အံၤတဲ အမိၢ်လီၤ မၤယီၤမၤယီၤ. နစံးဒီး ညၣ်တခါ ညၣ်သူမ့ၢ်ကျိနစံးတဘၣ်နီၤ. ဒီးကွၢ်ဘၣ်တကိးလၢကၠီပိၢ်ကလံၤယွၤညၣ်လၢသူမ့ၢ်ကျိလီၤ ပုၢ်ဖိ အခိးကွၢ်ဘၣ်တကိးနီၤ ကွၢ်ဘၢဘၢနီၤ. သ့ၣ်ညါဘၣ် လဲၤတဘျီဒီး နစံးတဘၣ်မး အမိၢ်ဖိဒိၣ်ခွါနစံးတဘ့ၣ်ဒံးနီၤ. မိၢ်ကၠီပိၢ်လဲၤဒီး နစံးတဘၣ်ဘၣ်နီၤ ပုၢ်ဖိနီၤ အခိးကွၢ်ဘၣ်တကိးထံနီၤနီၤ. လၢပုၢ်ဖိဖိ ကၠီပိၢ်လူဖံယၤ လၢလူဖံတဂၤခံဂၤနီၤ လူဖံသၢဂၤ တဲကမၣ် တၢ်ကလူဖံဆီလီၤအဲၣ်ပၢ် လူဖံနဟးဂဲၤလူနီၢ်ခဲပၢ်လဲၣ်လူဖံ. ဘီယကလၢလၢ်ဖိနီၤ ဘီလၢပှဲၤဟီပၢ်နီၤ လၢဃုဝဲတၢ်ဒိးတၢ်လၣ်ဒ့နီၤ လိာ်ကွဲဝဲ ကိးဒံကိးဒံကိးဒံကိးဂၤ ဝဲလၢဂ့ၤနံၤလၢဂ့ၤဟါလၢဂ့ၤ ကိးဒံကိးဂၤနီၤ ခိးကွၢ်ကိးဂၤဒီး တုၤလၢပလဲၤဃီကိးနီၤ မံၤလၢပကနဲၣ်ဖျါ ညါနပူၤကွၢ်က့ၤ မၤန့ၢ်အီၤ တၢ်တီၢ်သး တၢ်တီၢ်သး အလၢမၤန့ၢ်ယၤ မၤန့ၢ်အီၤလၢ်လၢ်. လၢတဖျၢၣ်ပျံၤဘၣ်ဖိဖိ အိၣ်အိၣ်လၢတကဲလီၤ. ခးမနုၤဒ်လဲၣ်, ထိၣ်မနုၤဒ်လဲၣ်. တၢ်လုၢ်ထိၣ်တမ့ၢ်, တၢ်လုၢ်ထိၣ်တမ့ၢ်ဝဲလီၤ, ဘၣ်ထိၣ်ဒံးဝဲန့ၣ်. လၢဖံလၢတဘ့ၣ်ဒံးဖံ ခးလၢပနၢ်အီၤ. ပူလီၤဝဲကလဲၤဒဲနထံလီၤ, မ့ၢ်လဲၤလၢလၢ်လၢအီဝဲထံလီၤ. နမ့ၢ် ပှၤလၢဖိတၢ်ဖျါဒီး ထံၣ်ယလီၤစဲဘၣ်ဒီး အလၢဖံ ယတၢ်သူၣ်ဒံၣ်ဒီးတူၢ်ဒီး တၢ်သူၣ်ဒၢ တၢ်သူၣ်ဒၢဟီတဲကမး တၢ်သူၣ်ဟံၣ်ဧါ လၢဖံမၤယၤလံ အခီ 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 သၢဘုယဲၢ်လံ ယဲၢ်ယၤလံ လၢဖံနဒၢထံဝံၤလံ, နဒၢထံဝဲအံၤ လၢထံဒီဒူၣ်မးအံၤ ထံသုးမုၢ်ကျိၤဒီဒူၣ်ဒီး, ခွဲးနီၤ. ဟဲလီၤတုၤလံ ဖုဝီဖိ, အခိၣ်ကနၣ်ကွၢ်ဒ်, အဝဲလူဖံမၤဆါတဘၣ်ဘၣ်, ယတၢ်ကစူညါမး, ယကစူညါဒီဒူၣ်ဒဲး, ဖးဘူဒီးနီၤ, ယဖးဘူဒီးဒံးဝဲယၤ, ကစူညါပယီၤနီၤ, လၢန့ၣ်ဖုဝီဖိ, ထိၣ်ဒ့ၣ်ကူထံ, ကၠီဖိဟံးဒံးကွၢ်လဲၣ်, ထိၣ်ဒ့ၣ်တဘျီဘ့ၣ်မး, တဘ့ၣ်ခံဘ့ၣ်သၢဘ့ၣ်. ဝဲလၢဖဲ, ဆီမံ ဆီမံ, လၢန့ၣ် အိၣ်လၢပၢ်န့ၣ်, န့ၣ် အိၣ်လၢဘ့ၣ်လံ. ကျိဘၣ်ယၤလၢဖဲ, နဟဲကၠီကျိ, ကျိပၢ်လဲၤလိယၤ, ဆီမံအိၣ်သီၣ်လၢန့ၣ် ကျိပၢ် ပၢ်ဝဲဆ့ၣ်နီၤဖၢခိၣ်န့ၣ်, ဆ့ၣ်နီၤဖၢလၢခးလၢသံဘူၣ်လၢဘၣ်ပာ်န့ၢ်ကစၢ်ဝဲဒီး, ဆ့ၣ်နီၤဖၢ အခံအိၣ်ဖှဲးဖျဲၣ်လၢဖဲ, အဝဲဒၣ် နခးဝဲလၢလီၤလၢပှၤမုၣ်ပှၢ်ဖျိးဝဲန့ၣ် စက့လၢလီၤဝဲ, ကဲကဲမးယီၤလၢလီၤမၤက့ၤ တၢ်လၢအရ့ဒိၣ် လၢဖုဘီဖိ ကၠီဖိဖါတံၢ်, လၢကၠီခံဟးက့ၤလံနီၤ, လၢကွၢ်စး, ဘၣ်ညၣ်ပှဲၤဘ့ၣ်သ့ၣ်ညါဘၣ်, တ့န့ၣ်ညၣ်ပှဲၤဘ့ၣ်ဒံး, ဖျဲးညၣ်ဖျဲး, ကွၢ်ဒံး, လၢညၣ်, ညၣ်ဂု ညၣ်ဂု, ကပ့ၤလီၤ, လၢဖုဝီဖိ, ညၣ်အူဖိနီၤ ကွၢ်ဝဲတကွၢ်ဒံးလီၤနီၤ, တကွၢ်ဒံး တကွၢ်ဒံး, ညၣ်အူ ညၣ်အူဧါ, ညၣ်အူ ညၣ်အူ, ညၣ်အူနီၤ, ညၣ်အူဖိ ညၣ်ဂုန့ၣ် ကွၢ်ဖးဒိၣ်, ကွၢ်ဝဲတကွၢ်ဒံးလီၤနီၤ ပူၤသ့ၣ်ဝဲသ့ၣ်နီၤ, ညၣ်အူ ညၣ်အူ, ညၣ်အူအူ, ပာ်ဟ့, မ့ၢ်ကွၢ်န့ၣ် တကွၢ်ခံကွၢ်န့ၣ်အီၤဒီးနီၤ, ညၣ်အူဖိ, လူဖံဒ့ကလီၤစးဖးဒိၣ်ယံၤမ့ၢ်ဧါ, လီၤဟဲကိးဒိ, ကိးကနၣ်ဝဲ, ညၣ်အူဖိတအိၣ်လံ. ဘၣ်ညၣ်သ့ဒ့မး, အိၣ်လၢတဘိ, နတံၤန့ၣ်ဟဲလီၤဖးယံာ်လံဧါ, ဟဲလီၤကၠိဖိနီၤ. စးတထီလၢ အတုၤမး, အလၢဖဲ, စးတခါပှဲၤမ့ၢ်လဲၣ်, အတံၤ 1 เมตร, စးတခိၣ်အံၤ, 2 เมตร န့ၣ်, ဘျုးလၢ ယခွါမ့ၢ်ဟးစံးဘျါ, သၢပျၢ်ဘျဲၣ်နီၤ, လၢညါအိၣ်တဘိတပျံၤဘၣ်, အိၣ်ဘၣ်သံဒံးဘူးတၢ်, သံဒံးအဝဲကျါန့ၣ် လီၤတယဲၢ်တပျၢ်ဘၣ်, တသံဒီး, တသံဘၣ် ဘၣ်မၤယဲၢ်, မၤတဘၣ်, အဝဲဝဲဃ့န့ၢ်တဂၤအီၣ်လီၤနီၤ, နခီၣ်သၣ်ပှဲၤန့ၣ်လီၤ နမ့ၢ်ဃၢဒီးယဒါဒုးနၤဒီး, ဃိးခံလီၤ, ဃိးခံတဃၢဘၣ်ဒံး, အမ့ၢ်ဃိးခံတဃၢဘၣ် တဘၣ်မၤလၢတခံလီၤ, ဖိသ့ၣ်ဖိသ့ၣ် ညၣ်အိၣ်ဖိနီၤ, အိၣ်ဖိလၢမူပှၢ်တမ့ၢ်နီၤ, မူပှၢ်လီၤ မူပှၢ်ဒံးဘၣ် မူပှၢ်န့ၣ်လီၤ ဘၣ်ထဲစုဒုက့ၤအီၤ, တဘိလံ ဖိသ့ၣ်ဖိသ့ၣ်နီၤ ညၣ်အိၣ် ညၣ်အိၣ်, တမ့ၢ်ညၣ်ဂုၢ်ဘၣ်နီၤ ညၣ်ဂုၢ်ကွဲးဒိၣ်ခိၣ်မ့ၢ်, နကခိၣ်, တမီၢ်အံၤလီၤ ညၣ်အိၣ်, လဲၤတလၢနအီၣ်လၢၤဘၣ်, ပှၤတလီၤ, ပမ့ၢ်ဟ့ၣ်ဟ့ၣ်တဂၤ တဲန့ၣ်နၤတမ့ၢ်ဘၣ်, တၢ်ဘိနမၤဒံး, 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 မ့ၢ်မၤယဃ့န့ၣ်နီၤ, တၢ်တအိၣ်ဒီး, 35, 35 လီၤ, လၢတဲနၤဒီး တၢ်ဘိလီၤသီလံမ့ၢ်သးဆူ, ဘၣ်နကဲတံၢ်ယဲအံၤ, ယဲၢ်ဘၣ်, ပှၤလၢဟီဖိသ့ၣ်ဖိသ့ၣ်, ကိးဝဲတကဲနီၤ နပုၢ်ဝဲၢ်ဖိန့ၣ်ညၣ်တဘ့ၣ်လံ, ဖးဒိၣ်မးလၢပုၢ်ဝဲၢ်ဖိလံန့ၣ်, ပှၤဖးတံၢ်ယိာ်ညၣ်ဘၣ်ကံမးဒီး, ကံလီၤလၢ, ယကွၢ်လီၤဘျၢနီၤ ပုၢ်ကီနီၤ, မ့ၢ်ဆံး, ထံၣ်ဒီးဘ့ၣ်ဆံးလီၤ, ယဆံးဆံးဒီး အိၣ်ဘျီ, အကစၢ်မဲာ်ဒိးဝဲဒၣ်, ပတကွၢ်ဟဲကၠီၣ်ဘ့ၣ်ဘ့ၣ်ယၤမ့ၢ်ကီး, အိၣ်ဒီးန့ၣ်ဟဲကၠီၣ်ဒီး, အလၢဖဲအလုၢ်ထံမုာ်ဧါ, မုာ်ဒ်မုာ်တမုာ်က့ဘၣ်, တၢ်ဂဲၤက့ဘၣ် ဂဲၤချ့က့ဘၣ် ကိးက့ဘၣ်, ဘၣ်မနုၤ, ကယူၤကွၢ်ကွၢ်ညၣ်ထံနီၤ, ကယူၤဝဲထံကျါ, အိၣ်ဘိဘိက, အိၣ်လၢအိၣ်တဘိခံဘိန့ၣ်, ညၣ်အိၣ်လၢယိၤဘၣ်တဘၣ်ဘၣ်တၢ်ခံဟံၣ်န့ၣ်နီၤ, ကွၢ်ညၣ်တဘ့ၣ်ဖးဒိၣ်ယၤ, လၢတဘ့ၣ်န့ၣ် ဖးဒိၣ်မးနီၤ, တဘ့ၣ် 1 ကံလိ, ယူၤတၢ်လၢပျၢၤဘၣ်, ထံၣ်တၢ်ဘၣ်, ဖးယီၤယၤလၢ, ယီၤလၢယီၤက့ဘၣ်, တပဒါထံဒုထံၣ်တၢ်ဘၣ်, ထံဒု, ဒုးကွဲးခွးဒီး ဘၣ်ဖုကလၢ, ယကိးခိၣ်သၣ်ခံကဘျၢၣ်တလၢ, လၢလဲၤလဲၤ န့ၣ်ညၣ်မိၢ်ဖိတဘ့ၣ်နီၤ, ညၣ်မိၢ်ဖိ ညၣ်မိၢ်ဖိ, ညၣ်မိၢ်ဖိ, ဖးဒိၣ်မးနီၤ, 1 ကံလိအိၣ်ဝဲ, 1 ကံလိအိၣ်နီၤ, အိၣ်ခိးနီၤ ယူၤကွၢ်တလၢာ်ဒံးဘၣ်နီၤ, အိၣ်ခိးယူၤကွၢ်တထံၣ်ဒီး, အိၣ်ခိးကွၢ်န့ၣ်လၢဘိလံ ညၣ်မိၢ်ဖိ, သုထံၣ်ညၣ်ညၣ်, ညၣ်လၢသုမွဲကျိနီၤ ညၣ်မိၢ်ဖိနီၤ, ဒိၣ်လီၤမးနီၤ, ညၣ်, သုမွဲကျိ မွဲကျိ, ပုၢ်ဖိဝဲၢ်ဖိ, ယိၤညၣ်လၢတၢ်ဖျါတဘၣ်ဘၣ်နီၤ ပုၢ်ဖိနီၤ, ယိၤညၣ်န့ၣ်ဖးဒိၣ်တကိးလၢပုၢ်ဖိ, ယကလဲၤထီၣ်ယိၤလၢတၢ်ဖီခိၣ်နီၤ ပုၢ်ဖိနီၤ, အကွၢ်ကွၢ်ဘၣ်တကိးနီၤ, ကနုစံဘိဘိဒီး တဲတဘၣ်ဘၣ်နီၤ ပုၢ်ဖိ, ပုၢ်ဖိ, မူသူၣ်ကဖးသူၣ်န့ၣ် အကကွၢ်ဒံး, အမူသူၣ်မး, မ့ၢ်သု, စ့မးဒဲး ထံဖိဒီး, လၢန့ၣ်, မ့ၢ်ကၠီထီၣ်လၢဖီခိၣ် ယိၤဘၣ်ယၤလၢဖဲ, ထံဆိတလၢနီၤ. ထွံၣ်မိၢ်တဂၤ ကူထံယၤနၤလၢဖုဘိဖိလၢန့ၣ်, အဖိကီၢ်လံန့ၣ် အဖိလၢန့ၣ်, အမူပှၢ်ဟဲက့ၤကူထံပှၢ်လံဖုဘိဖိ. ဟးက့ၤလံ ဖုဘိဖိ လူၤဖံးခံဂၤက့ၤလံ လူၤဖံးယဲၢ်က့ၤ လူၤဖံး ဖးကီး လူၤဖံးဆီလီၤပာ်ခံဂၤ လၢန့ၣ်ညါပှဲၤဘ့ၣ်လူၤဖံး ထံၣ်ဒၣ်မနီၤ လၢန့ၣ်ညါတဘ့ၣ်လၢန့ၣ် ဒိၣ်ခွါ န့ၣ်န့ၣ် န့ၣ် ဖးဒိၣ်ဘ့ၣ် တဘ့ၣ်ဖးဒိၣ်ယၤ ထံဒုးဖးခံယၤနီၤ ထံဘိဘိ လူၤဖံးယၤ ထံနီၣ်ဘိမနီၤ ပှၤထံလီၤဆူၣ်ယၤနီၤ ထံဒုးဒီး ထံဒုးဖးခံယၤနီၤ ပူဖိဝဲဖိ ကၠီပိၢ်ဒုးက့ၤလၢဟံၣ်လီၤနီၤ ပူဖိနီၤ နံၤညါခံဘ့ၣ်နီၤ နံၤညါခံဘ့ၣ်န့ၣ် ညါဖးဒိၣ်တဘ့ၣ် ညါဘ့ၣ်ဆံးတဘ့ၣ် ဖးဒိၣ်တဘ့ၣ် 1 ကံလိယၤနီၤ ပူဖိနီၤ ဘ့ၣ်ဆံးဒုးမ့ၢ်ဘၣ်တခံဘျဲၣ်နီၤ တၢ်လီၤဆီဒုးအိၣ်နီတမံၤဘၣ်နီၤ ပူဖိနီၤ တနံၤညါဒုးကၠီပိၢ် ဟဲယိၤလူၤကွဲးညၣ်နီၤ ဟဲယိၤလူၤကွဲးညၣ်နီၤ ပူဖိနီၤ ကၠီပိၢ်စံၣ်လီၤယဲနီၤ စံၣ်လီၤဒီးကၠိဖိ ပှၤကၠီပိၢ်စံၣ်လီၤ လူၤဖံးတဒိ ကၠီပိၢ်တၢ်အိၣ်မူဒီး ညါတဘိ ခံဘိ နံၣ်ခွံဘိ ဘၣ်လံနီၤ တဘ့ၣ် နီၤ ဖုဘိဖိ ခဲအံၤဒုး ကၠီပိၢ်ကမၤကတၢၢ်တၢ်အိၣ်မူနီၤနီၤ အဝဲကၠီပိၢ်ဆိကမိၣ်ကဖီဖီထီၣ်ချ့လၢၤဘၣ်နီၤ ပူဖိနီၤ တဟဲကၠီဝဲကပၢၤ ကပၢၤတပာ်ဒီးပူဖိနီၤ ကပၢၤတပာ်ဝဲဒီးမၤဘၣ်ဘၣ်နီၤ ခဲအံၤဒုး ကၠီပိၢ်က့ၤလၢဟံၣ်လီၤ ပူဖိ အဝဲကၠီပိၢ်လၢကမၤကတၢၢ်တၢ်အိၣ်မူဘၣ်ယဲနီၤ ပူဖိဝဲဖိမုၢ်အဖါတံၢ်ဖံဖုတမူတကိးနီၤ လၢဟံၣ်ဒုးဂံၢ်ဘါကၠီပိၢ်နီၤ ကွၢ်စၢၤကၠီပိၢ်တၢ်အိၣ်မူ ကိး like ကိး share ကိး subscribe စၢၤနီၤ တၢ်ဘျုးအိၣ်ဆူၣ်အိၣ်ချ့ မၤတၢ်တီၢ်ထီ ကဲသ့ၣ်ခိၣ်သ့ၣ်နၢ် ကဲတရူးသရၣ်ဖးဒိၣ်ကိးဂၤဒဲးနီၤ တၢ်ဘျုးဖးဒိၣ်ကိးဂၤဒဲး ขอบคุณครับ မ့ၢ်ကတဲဒၣ်မ့မ့ၢ်ယၤ ဟဲဃုဒၣ်လၢညါမး အစံးတပံၤဒိၣ်ဒိၣ်ဝဲဒီး နီၢ်ကီၢ်လၢစံးတပံၤဒိၣ်ဝဲဒီး ခီလၢ မၤဘၣ်ခီလၢမဲာ်ချံမး ဟဲဃုလီၤဖၠးလီၤ ခီလၢကွၢ်ကၢ် ယူၤဒုးယူၤထံဘူးဝဲ ယူၤလၢခါနံၤသ့လီၤ မ့ၢ်ယူၤထံယီၤဘၣ် ယူၤထံ ထံဒုးနီၤ ထံဒုးဒီး ပှၤကၠီဖိလူထံလၢယိၤထံပှၢ်နီၤ ကဲ လူနီၤမၤကတၢၢ်တၢ်ဂီၤမူလံ နကတဲဖိလံၤဒၣ်မ့မ့ၢ်ဧါ ကဲ ကတဲဖိသ့ၣ်သ့ၣ်နီၤ ဖိသ့ၣ်ဝဲသ့ၣ်ကွၢ် ထံဒုးနီၤ ထံမ့ၢ်တဒုး အီတဘ့ၣ်နီၤ မၤဘၣ်ထံဒုးယၤ ထံအီလၢၤဘၣ် ထံအီန့ၣ် နီၢ်နီၢ်တဘ့ၣ်ခံဘ့ၣ်လီၤနီၤ ဒုးလီၤတထံၣ်တၢ်လီၤ နၤဒ့ခံဘိဘျၢၣ်တလၢ မတၤလီၤဝါဝါလၢလီၤန့ၣ် ယနီၤ ဖိသ့ၣ်ဖိသ့ၣ် မၤဘၣ်ဘၣ် တၢ်အီၣ်ဖျီမ့ၢ်အိၣ်ဒီးအီၣ်ဘျီဒီးအီၣ်ဘျီနီၤ ပတံၤကိးဂၤ ယတၢ်မူထွဲဒီးအိၣ်ဆူၣ်အိၣ်ချ့ အဘၣ်တၢ်ဖျီမ့ၢ် မ့ၢ်ဘၣ်ဘၣ်ပှၤဝါက အိၣ်ဒီးအီၣ်ဘျီဘျီဒီးအီၣ်ဘျီ ပှၤကဘၣ်ဘျီဘၣ် ဘၣ်ဘျီတဘၣ်ယဘၣ်နီၤ မၤလၢခါခါမၤသ့ယဘၣ် ဘၣ်မၤလၢက အဝဲ ကနီၤ ဖိသ့ၣ်ဖိသ့ၣ် ကိးဒံကွၢ် အိၣ်ဆူၣ်အိၣ်ချ့